ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ခဲအံၤဒုး ပကလဲၤကဒီးလၢတၢ်ကစီၣ်ကဒီးလီၤနီၤ. ခဲမုၢ်နၤယီၤလံ လၢပအိၣ်ဒုးနီၤ, တၢ်မ့ၢ်သးလၢဒီပုၢ်ဒီဝဲၢ်တနီၤနီၤအိၣ်ဒုး ကမ့ၢ်ဝဲမုၢ်နၤ ကမ့ၢ်ဝဲမုၢ်ဆါ ကအိၣ်ဝဲတနီၤနီၤ. အဃိန့ၣ် အဝဲဒၣ် စံးဘျုးဘၣ်ဒီပုၢ်ဒီဝဲၢ်ကိးဂၤဒဲးနီၤ, ဂီၤနံၤဟါနၤလၢအဂ့ၤ ကိးဒံကိးဂၤဒဲး လၢတၢ်လီၢ်ကိးတီၤဒဲးမ့ၢ်နီၤ. တနံၤညါအံၤ တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုးန့ၣ် ဘၣ်ထွဲဘၣ်ဃးကဒါအသးဒီးအဝဲလၢကီၢ်ဒၢပူၤ ထံရူၢ်ကီၢ်သဲးတကပၤတၢ်အိၣ်သး, ဒီးတၢ်ကစီၣ်တၢတပတီၢ်လၢယကလဲၤဝဲဒၣ်န့ၣ် ယကလဲၤဝဲဒၣ်တၢ်ကစီၣ်တၢတပတီၢ်န့ၣ် လၢအဘၣ်ထွဲဘၣ်ဃးဝဲဒၣ်လၢ ပသ့ၣ်ညါဘၣ်ဝဲဒၣ်လၢ ကလုာ်ဒူၣ်ဖီၣ်စုကဝဲၤနွံဖုအကျါ လၢပသ့ၣ်ညါလံတကပၤ လၢအပၣ်ဃုာ်ဝဲဒီးကညီဖီၣ်စုကဝဲၤခံဒူၣ် လၢအဝဲသ့ၣ်ဆဲးလီၤဃာ်ဝဲဒၣ် NCA စုပနီၣ်အံၤ ကလဲၤထံၣ်လီၤကဒီးသးဒီးသုးမီၤစိရိၤဘၣ်ဃးဒီးတၢ်တၢၣ်ပီၣ်တၢၣ်ပီသကိးကဒီး လၢတၢ်မုာ်တၢ်ခုၣ်အဂ့ၢ်အကျိၤအသီတဘျီတခါ တၢ်ကစီၣ်တခါ, ဒီးတၢ်ကစီၣ်ခံခါတခါအီၤဒုးန့ၣ် မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတခါလၢအဝဲဒၣ် ကရ့ၣ်နံၤအသုး commando ထီၣ်မၤန့ၢ်ဝဲသုးမီၤစိရိၤအသုးကလၢၤတၢ်လီၢ်တဆံးတက့ၢ်တၢ်ဂ့ၢ်တခါ, ဒီးတၢ်ကစီၣ်တၢတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် ကလုာ်ဒူၣ်ဖီၣ်စုကဝဲၤနွံဖုလၢအကျါ လၢအမ့ၢ်ပၣ်ဃုာ်ဒီးကညီဖီၣ်စုကဝဲၤခံဖု NCA တၢ်လံၤ ထိလိာ်ဃာ်ဝဲ NCA လံာ်ဟံးဃာ်သ့ၣ်တဖၣ် လၢတၢ်ကလဲၤထံၣ်လိာ်သကိးဒီးသုးမီၤစိရိၤအသီတဘျီဖဲလါ March အဝဲဒၣ်လါ March အပူၤ 28 သီဒီး 29 သီအနံၤ တၢ်ဂ့ၢ်တၢ်ကျိၤတခါန့ၣ်လီၤ. ဒီးပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတခါအံၤမ့ၢ်နီၤ, တၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်တၢ်ကွဲးလီၤလၢသးလွံၢ်ထါ ဒီးသးလွံၢ်တၢ်တၢ်ကစီၣ် ဒီးတၢ်ဂ့ၢ်တၢ်ကျိၤအီၤဒုးန့ၣ် ဘၣ်တၢ် post လီၤဝဲဒၣ်လၢ လါ March 17 သီ 2023 လၢ အဝဲပအိၣ်တပၤအံၤ လၢကီၢ်မုၢ်နုာ်တပၤ ဒီးမ့မ့ၢ်လၢကီၢ်မုၢ်ထီၣ်န့ၣ် ကမ့ၢ်ဝဲဒၣ်လၢ လါ March 18 သီ 2023 လၢတပၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဝဲကွဲးလီၤဝဲဒၣ်ဒ်အံၤမ့ၢ်နီၤ, သုးမီၤစိရိၤကိးထံၣ်ကဒီးပှၤလၢအဆဲးလီၤတၢ်မုာ်တၢ်ခုၣ် အလံာ်ဟံးဃာ် NCA နွံဖုကဒီးလံနီၤ. ဒီးတၢ်ဂ့ၢ်တၢ်ကျိၤခိၣ်တီန့ၣ်ဒ်အံၤနီၤ, သုးမီၤစိရိၤတၢ်မုာ်တၢ်ခုၣ် တၢ်ထိၣ်ဃူတၢၣ်ပီၣ်သကိး တၢ်ဃူတၢ်ဖိးကမံးတံာ်မ့ၢ်နီၤ, လၢသုးမီၤစိရိၤတကပၤ လၢအမ့ၢ်ဝဲဒၣ် NSPNC လၢအမ့ၢ်ဝဲဒၣ် National Solidarity and Peace Market Negotiation လၢအမ့ၢ်ဝဲဒၣ်ပှၤသ့ၣ်တဖၣ်န့ၣ်မ့ၢ်နီၤ, လၢ committee အဝဲဒၣ် National Solidarity and Peace Market Negotiation Committee အဝဲသ့ၣ်န့ၣ်မ့ၢ်ဝဲဒၣ် NSPNC လၢအမ့ၢ်ဝဲဒၣ်သုးမီၤစိရိၤ အတၢ်မုာ်တၢ်ခုၣ်တၢ်ဃူတၢ်ဖိးတၢၣ်ပီၣ်သကိး တၢ်ဃူတၢ်ဖိးကမံးတံာ်မ့ၢ်နီၤ, အဝဲတၢ်ဖှဲးအံၤန့ၣ် အဝဲကိးထံၣ်လီၤဝဲဒၣ်ဒီး ပှၤလၢ ထိလီၤဃာ်ဝဲဒၣ် NCA အလံာ်ဟံးဃာ်လၢအမ့ၢ်ဝဲဒၣ် အဝဲဒၣ် Nationwide Ceasefire Agreement အဖှဲးန့ၣ်မ့ၢ်နီၤ, အဝဲ NCA အဖှဲးအပှၤသ့ၣ်တဖၣ်န့ၣ်, ဒီး အဝဲ NCA န့ၣ် ဒ်ဆိကမိၣ်ဒီပုၢ်ဒီဝဲၢ်အါဂၤကသ့ၣ်ညါလီၤမ့ၢ်နီၤ, မ့ၢ်ဝဲဒၣ်ထံကီၢ်ဒီတဘ့ၣ် တၢ်ပတုာ်တၢ်ခးတၢ်သးလီၤပလိာ်မ့ၢ်နီၤ, အပှၤသ့ၣ်တဖၣ်န့ၣ် ပှၤနွံဖုအံၤန့ၣ် အဝဲသ့ၣ် ဒီးခါလၢကဟဲကစးထီၣ်ဝဲဒၣ်ဖဲလါ March 28 သီ 2023 ဒီးလါ March 29 သီ 2023 အနံၤန့ၣ် အဝဲသ့ၣ်ကထံၣ်လိာ်တၢၣ်ပီၣ်သကိးတၢ်ဒီး သုးမီၤစိရိၤအပှၤတဖၣ်န့ၣ်လီၤ. ဒီးလၢပှၤလၢအထိလီၤဃာ်ဝဲဒၣ် NCA လံာ်ဟံးဃာ်နွံဖုအကျါ အခၢၣ်စးပှၤကတိၤတၢ်ပၢတဂၤ စံးဘၣ်ဝဲဒၣ်သးလွံၢ်တဲအတၢ်ကစီၣ်ဒ်အံၤမ့ၢ်လီၤ. စံးဘၣ်ဝဲဒၣ် အဝဲဒၣ်သးလွံၢ်တဲတၢ်ကစီၣ်ဒ်အံၤနီၤ, ပှၤလၢအဆဲးလီၤဃာ် NCA အလံာ်ဟံးဃာ်နွံဖုန့ၣ် ဖဲအပူၤကွံာ် သုးမီၤစိရိၤ ကွဲမုာ်အဝဲသ့ၣ် ဘၣ်ဃးဒီးတၢ်မုာ်တၢ်ခုၣ်တၢ်တၢၣ်ပီၣ်တၢၣ်ပီသကိးန့ၣ် အဝဲသ့ၣ်လဲၤထီၣ်ဝဲဒၣ် ပှဲၤထီၣ်ဝဲဒၣ်သၢဘျီမ့ၢ်နီၤ, ပှဲၤထီၣ်ဝဲဒၣ်သၢဘျီကိးဘျီဒဲးန့ၣ်လီၤ. ဒီးဖဲအပူၤကွံာ်လါ November 2022 အခါ ဘၣ်ဃးဒီး အဝဲဒၣ်နီၢ်ကစၢ်တၢ်ခွဲးတၢ်ယာ်တၢ်ပာ်ဖျါ လၢခံခီယၢ်ခီတၢ်တၢၣ်ပီၣ်တၢၣ်ပီသကိး ဒီးတၢ်ကစးထီၣ်ရဲၣ်ကျဲၤပာ်ဝဲဒီး ဒ်သိးတၢ်သးလီၤပလိာ်ကအိၣ်ထီၣ်အဂီၢ် ခံ အဝဲအံၤတဘျီမ့ၢ်နီၤ, အဝဲအံၤတဘျီန့ၣ် အဝဲသ့ၣ်တၢၣ်ပီၣ်သကိးဘၣ်ဖဲလါ November န့ၣ် ဒီးအဆိကတၢၢ်တဘျီလၢတၢ်ကမၤဝဲဒၣ်တၢ်လီၢ်တၢ်ကျဲလၢ နေပြည်တော် န့ၣ်လီၤ. တဲဝဲဒၣ်ဒ်န့ၣ် လၢတၢ်ထံၣ်လိာ်တၢၣ်ပီၣ်သကိးတၢ်ဒီးသုးမီၤစိရိၤ ပှၤတဖၣ်လၢမ့ၢ်ဝဲ NSPNC အပှၤတဖၣ်အဂီၢ် ပှၤဖီၣ်စုကဝဲၤလၢအဆဲးလီၤဃာ်ဝဲဒၣ် အဝဲ NCA စုပနီၣ်နွံဖုအကျါ ဃုထၢပာ်ဝဲဒၣ်ကမံးတံာ် အိၣ်ဝဲဒၣ်နွံဂၤစ့ၢ်ကီး, ဒီးပှၤသ့ၣ်တဖၣ်အံၤ ကလဲၤထံၣ်လိာ်သးဒီးသုးမီၤစိရိၤအခိၣ်အနၢ်သ့ၣ်တဖၣ်န့ၣ်လီၤ. ဒီးလၢပှၤနွံဖုလၢကဆဲးလီၤဃာ်ဝဲဒၣ် NCA အလံာ်ဟံးဃာ် ကလဲၤထံၣ်လိာ်သးဒီးသုးမီၤစိရိၤအပှၤတဖၣ်အခၢၣ်စးတဂၤ လၢဘၣ်တၢ်ကိးအမံၤလၢ ပှၤ အမ့ၢ်ပှၤကတိၤတၢ်ပၢမ့ၢ်နီၤ, လၢအမ့ၢ်ဝဲဒၣ်ပှၤကတိၤတၢ်ပၢ, ဒီးဘၣ်တၢ်ကိးဝဲအမံၤလၢ စီၤကၠီၤညိၣ်, စီၤကၠီၤညိၣ်န့ၣ် ဘၣ်ယဆိကမိၣ် အဝဲကဲဝဲ DKBA ပှၤကတိၤတၢ်ပၢဘၣ်ယၤမ့ၢ်နီၤ, DKBA အကျိုးပြုမ့ၢ်နီၤ, မ့တမ့ၢ်တကမ့ၢ် PC တဂၤဂၤလီၤ, PC တခါခါလီၤမ့ၢ်နီၤ, ယတူၢ်နီၣ်ဘၣ်ခဲလၢာ်ယဘၣ်နီၤ, စီၤကၠီၤညိၣ်မ့ၢ်နီၤ, မီၤကၠီၤညိၣ်သ့ၣ်မ့ၢ်ဘၣ်လီၤနီၤ, ဒီးအဝဲသ့ၣ်စံးဝဲလၢ ပကလဲၤထံၣ်လိာ်တၢၣ်ပီၣ်သကိးတၢ်အဂီၢ် တၢ်ဂ့ၢ်လၢ တၢ်ဂ့ၢ်အါမံၤလၢကပၣ်ဃုာ်ဝဲဒၣ်ဒီးထံရူၢ်ကီၢ်သဲးတၢ်တၢၣ်ပီၣ်တၢၣ်ပီသကိးမ့ၢ်ဂ့ၤ, ဒီးအဝဲသ့ၣ်တၢ်ကရၢကရိအဂီၢ် ခံခီခံကပၤလၢ အဝဲတၢ်မုာ်တၢ်ခုၣ်တၢ်ဘၣ်ဂီၢ်ဖီဒ့ကအိၣ်ထီၣ်အဂီၢ်မ့ၢ်ဂ့ၤ, တၢ်ဂ့ၢ်တၢ်ကျိၤတဖၣ်ဒီးဟီၣ်ကဝီၤတၢ်လီၢ်တၢ်ကျဲသ့ၣ်တဖၣ် တၢ်မုာ်တၢ်ခုၣ်ကအိၣ်ထီၣ်အဂီၢ်, တၢ်ဂ့ၢ်တၢ်ကျိၤကအိၣ်ထီၣ်ဘၣ်ဃးအဂီၢ်သ့ၣ်တဖၣ်မ့ၢ်ဂ့ၤ, ဒီးတဲသကိးဝဲဒၣ်စ့ၢ်ကီး တၢ်လၢအရ့ဒိၣ်ကတၢၢ်တခီန့ၣ် မ့ၢ်ဝဲဒၣ် ပဟီၣ်ကဝီၤပူၤတၢ်လီၢ်တၢ်ကျဲသ့ၣ်တဖၣ် ကအိၣ်ဘၣ်ဒၣ်ဝဲမုာ်မုာ်ခုၣ်ခုၣ်အဂီၢ်မ့ၢ်ဂ့ၤ, ကပၣ် တၢ်ဂ့ၢ်တၢ်ကျိၤတဖၣ်ပၣ်ဃုာ်ဝဲဒီးတၢ်ဂ့ၢ်လၢပကတဲသကိး ဘၣ်ဃးကီၢ်စၢဖှိၣ်တၢ်မုာ်တၢ်ခုၣ်အဂီၢ် ပၣ်စ့ၢ်ကီးဝဲလၢအမ့ၢ်ဝဲဒၣ် ကီၢ်စၢဖှိၣ်တၢ်မုာ်တၢ်ခုၣ်န့ၣ် ခီပညီန့ၣ် federal democracy မ့ၢ်နီၤ, အဝဲအဂီၢ်မ့ၢ်ဂ့ၤ, ဒီးပှၤလၢအဘၣ်ထွဲဘၣ်ဃးဒီး ပှၤလၢအနုာ်လီၤ အဝဲတၢၣ်ပီၣ်တၢၣ်ပီသကိးထံရူၢ်ကီၢ်သဲး, ထံရူၢ်ကီၢ်သဲး တၢ်ဂ့ၢ်တၢ်ကျိၤနီၤ, တၢ်ဂ့ၢ်တၢ်ကျိၤန့ၣ် အကျဲဒ်လဲၣ်, ဒီးတၢ်ကဒါလီၤန့ၢ်ပှၤအဂ့ၢ်အကျိၤအကျဲဒ်လဲၣ်, ဒီးတၢ်ကစးထီၣ်န့ၢ်ပှၤ ဒီးပကဖီၣ်ဂၢၢ်အီၤလၢကျဲဒ်လဲၣ်, ပကလဲၤ ဒီးပကစဲးမၤအီၤဒ်သ့လၢကျဲဒ်လဲၣ်, လၢတၢ်ဂ့ၢ်တၢ်ကျိၤကလုာ်ကလုာ်, ဒီးပကတဲသကိးဘၣ်ဃးဒီးတၢ်ဂ့ၢ်လၢအဘၣ်ဃး federal democracy တၢ်ကသူၣ်ထီၣ်အဂီၢ်လၢ အဝဲ ကလုာ် အဝဲပကတဲလဲၣ် ကလုာ်ဒူၣ်အဂီၢ်သ့ၣ်တဖၣ်အံၤန့ၣ်မ့ၢ်နီၤ, လၢခီပညီန့ၣ် ကီၢ်ဒီတဘ့ၣ် တၢ်ကသူၣ်ထီၣ်ဝဲ democracy အဂီၢ်ဒ်လဲၣ်, ဒီးအဝဲသ့ၣ်လၢထံရူၢ်ကီၢ်သဲးန့ၣ် သုးမီၤစိရိၤသ့ၣ်တဖၣ်န့ၣ် ကဟ့ၣ်ဝဲသ့ၣ်တၢ်ခွဲးတၢ်ယာ်လၢကျဲဒ်လဲၣ်, တၢ်ကဘၣ်ဒါလီၤန့ၢ်အဝဲသ့ၣ်ကျဲဒ်လဲၣ်, ဒီးကစဲးလဲၤဝဲအဂီၢ်န့ၣ်ဒ်လဲၣ်, အခီပညီမ့ၢ်ဒ်န့ၣ်မ့ၢ်နီၤ, အဂီၢ်န့ၣ် အဝဲသ့ၣ်နွံဖုလၢအဝဲသ့ၣ်နွံဖုလီၤဆီန့ၣ် လၢအခီပညီန့ၣ် EAOs နီၤ, လၢ EAOs န့ၣ် မ့ၢ်ဝဲဒၣ်ကလုာ်ဒူၣ်ဖီၣ်စုကဝဲၤခဲလၢာ် လၢအဆဲးလီၤစုပနီၣ်လၢ NCA လၢအပၣ်ဃုာ်ဝဲလၢအကျါနွံဖုအံၤ, ဒီးအသ့ၣ်ကလဲၤထံၣ်လိာ်သးဒီး သုးမီၤစိရိၤအံၤန့ၣ် အဝဲသ့ၣ်တပာ်စ့ၢ်ကီးအိၣ်ဒီးတၢ်တၢၣ်ပီၣ်တၢၣ်ပီသကိးသးဝံၤဒီး ကလဲၤတဲဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်နီၤ, အဂ့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီး ပှၤလၢကလဲၤထံၣ်လိာ်သးဒီးသုးမီၤစိရိၤနီၤ တဘျီကဒီးအံၤန့ၣ် ပှၤလၢအဆဲးလီၤဃာ်ဝဲဒၣ် NCA လံာ်ဃံးဃာ်ကလုာ်ဒူၣ်ဖီၣ်စုကဝဲၤ EAOs အကရူၢ်အကျါနွံဖု လၢအမ့ၢ်ဝဲဒၣ်နီၤ အဝဲတၢတဖုန့ၣ် ပှၤလၢကလဲၤမ့ၢ်ဝဲဒၣ်တလၢၤကီၢ်သီပၣ်တံၣ်မ့ၢ်နီၤ, တလၢၤ အဝဲ မွန်ပြည်သစ်ပါတီ တလၢၤကီၢ်သီပၣ်တံၣ် NMSP အပှၤ, ခံဖုတဖုန့ၣ်မ့ၢ်ဝဲဒၣ်ရၢၢ်ခၢၣ်ကီၢ်စဲၣ်တၢ်ထူၣ်ဖျဲးကရၢပၣ်တံၣ် လၢအမ့ၢ်ဝဲဒၣ် ALP ဒီးသၢဖုတဖုန့ၣ်မ့ၢ်ဝဲဒၣ် ကညီမၤဘျုးသုးမုၢ်ဒိၣ် DKBA ကလဲၤဝဲပှၤတဖုအံၤနီၤ, ဒီးကညီဒီကလုာ်စၢဖှိၣ်ကရၢ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်, တၢ်မုာ်တၢ်ခုၣ်ကီၢ်ကးကရၢ, KNU KNLA PC အဝဲန့ၣ် ပှၤလွံၢ်ဖုတဖုမ့ၢ်နီၤ, အဝဲန့ၣ်တမ့ၢ်လၢ KNU လၢကရၢမိၢ်ပှၢ်ဘၣ်, လၢအထုးဖးက့ၤသးဒီး KNU ဒီးဒုးအိၣ်ထီၣ်က့ၤဝဲတၢ်ကရၢကရိလၢအမ့ၢ်ဝဲ KNU KNLA Peace Council တဒူၣ်အံၤန့ၣ် အဝဲသ့ၣ်ကလဲၤထံၣ်လိာ်သးဝဲ, အဝဲန့ၣ်မ့ၢ်ဒၣ်ကညီဖီၣ်စုကဝဲၤခံဖုတဖုလၢပၣ်ဃုာ်လၢပှၤကျါ တၢတဖုန့ၣ် DKBA, ခံဖုတဖုန့ၣ် KNU KNLA PC နီၤ, အဝဲန့ၣ် ပှၤလွံၢ်ဖုတဖုန့ၣ်မ့ၢ်ဝဲန့ၣ်, ဒီးယဲၢ်ဖုတဖုန့ၣ်မ့ၢ်ဝဲဒၣ် လါဟူၣ် Democratic Party ဒီးကရူၢ်လၢမ့ၢ်ဝဲဒၣ် EDU နီၤ, LDU နီၤ, LDU, ဒီးပှၤဃုဖုတဖုအီၤဒ်န့ၣ်မ့ၢ်ဝဲဒၣ် ပအိၣ်ကလုာ်ဒူၣ်တၢ်ထူၣ်ဖျဲးကရၢ PNLO, ဒီးပှၤနွံဖုတဖုန့ၣ်မ့ၢ်ဝဲဒၣ် တၢ်က့ၤသူၣ်ထီၣ်ဘှီထီၣ်ဒုးလဲၤထီၣ်လဲၤထီယိၤဒိၣ်ကီၢ်စဲၣ်ကရၢ RCSS တဖၣ်န့ၣ်လီၤ. ဒီးဖဲအပူၤကွံာ်နီၤ, ဖဲအပူၤကွံာ်နီၤ, တၢ်သ့ၣ်ညါဘၣ်ဝဲဒၣ်လၢလါ December 7 သီ 2022 အဆၢကတီၢ်အခါန့ၣ် ပှၤနွံဖုအံၤန့ၣ် လၢ ပှၤနွံဖုအံၤန့ၣ်မ့ၢ်နီၤ, အဝဲသ့ၣ် လၢကဟဲဝဲ ခါလၢကဟဲဝဲဆူမဲာ်ညါ တၢ်မုာ်တၢ်ခုၣ်အဂီၢ် တၢ်ကသူၣ်ထီၣ်တၢ်ဂၢၢ်တၢ်ကျၢၤကန့ၢ်အဂီၢ်န့ၣ် အဝဲသ့ၣ်ဆိကမိၣ်ပာ်ဝဲဒီးတၢၣ်ပီၣ်တၢၣ်ပီတ့ၢ်ပာ်ဝဲဒီးသုးမီၤစိရိၤ လၢခါလၢကဟဲအဝဲသ့ၣ်ကတၢၣ်ပီၣ်တၢၣ်ပီကဒီးဝဲသီတဘျီ, ဘၣ်ဆၣ်သနာ်က့န့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် အဝဲသ့ၣ်န့ၣ် တဲဝဲဒၣ်ဒ်မ့ၢ်နီၤ, အဝဲတၢ်ဘၣ်သးတၢ်တူၢ်လိာ် ခီပညီန့ၣ် တၢ်တူၢ်လိာ်သးလီၤပလိာ်ခံခီခံကပၤလၢသုးမီၤစိရိၤအဂီၢ်န့ၣ် သုးမီၤစိရိၤန့ၣ် ကါလါဘၣ်အဝဲသ့ၣ်အိၣ်မ့ၢ်နီၤ, ကၢ်ဒီးသုးမီၤစိရိၤန့ၣ် အဝဲဆီၣ်ဘၣ်အဝဲသ့ၣ်အိၣ်မ့ၢ်နီၤ, သုကဘၣ်ထံၣ်လိာ်သးဒီးပှၤလၢခံဘျီဒ်န့ၣ် အိၣ်ဝဲဖဲန့ၣ်စ့ၢ်ကီး, ဒီးတၢ်ဆီကလဲာ်အဖီခိၣ်န့ၣ်မ့ၢ်နီၤ, ပမ့ၢ်တဲတၢ်ဆီကလဲာ်သ့လီၤဒီး အဝဲ တၢ်လၢမီၤစိရိၤဒီး ပနၢ်ပၢၢ်ဘၣ်လၢကဟ့ၣ်နၤတၢ်လီၤတံၢ်လီၤဆဲးဒိၣ်န့ၣ် ပတဲသ့လီၤ. လၢအဆီကလဲာ်ဘၣ်ဝဲဒၣ်ပှၤနွံဖုမ့ၢ်နီၤ, တဲထွဲဝဲဒၣ်လၢ ပကပာ်ဂၢၢ်ပာ်ကျၢၤန့ၢ် အဝဲဒၣ်ပှၤနွံဖုအတၢ်ဃ့ထီၣ်ဘၣ်ဆၣ် တၢ်ဘၣ်ဃးတၢ်ဂ့ၢ်တဖၣ်လၢတၢ်ဘၣ်ကွၢ်ဆၢၣ်မဲာ်ခဲအံၤဒီး ထံကီၢ်တၢ်အိၣ်သးကလုာ်ကလုာ်, ထံလီၢ်ကီၢ်ပူၤထံရူၢ်ကီၢ်သဲးမ့ၢ်ဂ့ၤ, ထံလီၢ်ကီၢ်ပူၤတၢ်တဃူတဖိးဘၣ်အဃိ သုးမီၤစိရိၤတၢ်မုာ်တၢ်ခုၣ်အပှၤလၢ အမ့ၢ်ဝဲဒၣ် NSPNC တဖၣ်န့ၣ် ဖဲလါ December 9 သီ 2023 နံၣ်န့ၣ် ဂ့ၢ်လိာ်ဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. ဘၣ်ဆၣ်သနာ်က့ခဲခဲအံၤန့ၣ် 2023 လါ March အဝဲဒၣ် 28 သီဒီး 29 သီန့ၣ် အိးထီၣ်ကဒါဝဲဒၣ်ကွဲမုာ်ကဒီးဝဲပှၤတဒူၣ်အံၤဒီးလံ လၢအဝဲသ့ၣ်အပူၤကွံာ်န့ၣ် လဲၤဝဲဒၣ်ဖဲ ဘၣ်ယၤပှဲၤထီၣ်သၢဘျီတဘျီန့ၣ် ဖဲလါ December 7 သီဒီး အဝဲ 9 သီန့ၣ်မ့ၢ်နီၤ. အခီပညီန့ၣ် ဖဲမဟါကၢန့ၣ် ယတဲပၠးဒီပုၢ်ဒီဝဲၢ်မ့ၢ်နီၤ, တၢ်လၢအဝဲ ထံကီၢ်တၢ်အိၣ်သးခဲအံၤန့ၣ် ပကကနၣ်ထဲတၢ်ခးလိာ်သးအခဲလၢာ်န့ၣ်တသ့ဘၣ်ဒီပုၢ်ဒီဝဲၢ်. ခဲအံၤန့ၣ်လၢ အဝဲဒၣ် မြောက်ပိုင်းတပၤန့ၣ် မၤလံမ့ၢ်ဧါ, ကဒီးကလုာ်ဒူၣ်လၢဖီၣ်စုကဝဲၤလၢဂံၢ်ဒူၣ်တပၤန့ၣ် အဝဲရဲၣ်ကျဲၤဝဲဒီးတရူးဂၤရဲၣ်ကျဲၤဝဲဒ်လဲၣ်မၤလံ အဃိသတးန့ၣ် ခဲန့ၣ် အဝဲက့ၤတွံၢ်ကဒီးဝဲဒၣ်လံတပၤ လၢတွံၢ်ဝဲန့ၢ်တဖၣ်န့ၣ် အဃိသတးန့ၣ် ပှၤသ့ၣ်တဖၣ်အံၤ ပှၤညဲအီၤမ့ၢ်န့ၢ်န့ၣ်မ့ၢ်နီၤ အဝဲန့ၣ်တၢ်ထံၣ်လၢအညီကတၢၢ်လီၤ. တမ့ၢ်တၢ်လိၣ်လၢအထီလၢအဖုၣ်ဘၣ်မ့ၢ်နီၤ. ခီပညီန့ၣ် လၢမြောက်ပိုင်းတပၤန့ၣ် ပှၤညဲမ့ၢ်န့ၢ်လံ ပှၤညဲတံၢ်လီၤဒုန့ၣ် PDF သ့ၣ်တဖၣ်န့ၣ် ကသုးဒၢသးကဟးကးသးအဂီၢ်တၢ်ဂ့ၢ်ကီအိၣ်ထီၣ်လီၤ. ခီပညီ ကချ့ၣ်ကယၤမိၢ်တဖၣ်န့ၣ် အဝဲ လၢ ရှမ်း လၢတပၤန့ၣ် မ့ၢ်တခးလၢၤပယီၤ မ့ၢ်မၤတၢ်မုာ်တၢ်ခုၣ်မ့ၢ်ပတုာ်လံဒီး PDF န့ၣ် တၢ်ဂ့ၢ်ကီကအိၣ်ထီၣ်တထံၣ် ဒီးခံမံၤတမံၤလၢအဝဲလ့တပၤဟီဒုန့ၣ် လၢ သူမှဲနံၤဒီးဃိၣ်လိာ်နံၤတဖၣ်အီၤဒုန့ၣ် လ့တပၤန့ၣ် အဆူၣ်ကတၢၢ်န့ၣ် အိၣ်ဝဲ KNU တဒူၣ်ပပၢ်လီၤမ့ၢ် KNU န့ၣ် ဂံၢ်ဆူၣ်ကတၢၢ်မ့ၢ်ဧါ KNLA န့ၣ် သနာ်က့လၢအစုဒုၣ်စုတီၤဖီလာ်ကရၢလီၤဖးတဖၣ်အံၤ တၢ်ညဲတံၢ်အီၤမ့ၢ်န့ၢ်ကဒီးန့ၣ် အဝဲန့ၣ် တၢ်ကသဒၣ်တံၢ်ဒီးနၤသီတဘျီဒီးဖးန့ၣ်လီၤအဝဲန့ၣ် အဃိန့ၣ် မီၤစိရိၤန့ၣ် အဂဲၤဝဲဒ်လီၤ လၢကဒါလီၤန့ၢ်နၤကျဲလၢ ကဟ့ၣ်နၤတၢ်ခွဲးတၢ်ယာ်မျးကယၤပှဲၤပှဲၤတအိၣ်ဘၣ် အိၣ်ဒၣ်လၢအဝဲသ့ၣ်ကမၤဆူၣ်တံၢ်အဝဲ ပှၤလၢအဂံၢ်အဘါဆူၣ်လၢပၢၢ်ဆၢတၢ်ယံၤသ့ၣ်တဖၣ်အတၢ်လီၢ်မ့ၢ်ဝံၤဒီး အဝဲသ့ၣ်န့ၣ် ကတီၢ်လီၤပြူလီၤပြါဝဲပှၤလၢထီဒါက့ၤအီၤသ့ၣ်တဖၣ်ဒီး ကရဲၣ်ကျဲၤဝဲတၢ်ဂ့ၢ်ဝဲလီၤ. တၢ်ဂ့ၢ်လၢအဂၤန့ၣ်တအိၣ်ဘၣ်နီၤ. လၢပှၤလၢကဃ့ထီၣ်ဝဲဒၣ်လၢကလဲၤဃ့နၢ်အံၤတၢ်မုာ်တၢ်ခုၣ်န့ၣ် တၢ်လၢမုာ်တၢ်ခုၣ်လၢနလဲၤဃ့လၢသုးမီၤစိရိၤအအိၣ်န့ၣ်နီၤ နကန့ၢ်ဘၣ်ဒီးသနာ်က့တၢ်ခဲလၢာ်န့ၣ် နကဘၣ်ပာ်လီၤစုကဝဲၤလၢအဖီလာ်ဒီး နကဘၣ်ထီထီၣ်က့ၤဝဲတၢ်ပနီၣ်စုဝဲသ့ၣ်တၢ်ပနီၣ်န့ၣ် မ့ၢ်န့ၣ် အဝဲသ့ၣ်ကတူၢ်လိာ်နၤမျးကယၤပှဲၤပှဲၤဖဲန့ၣ်လီၤ. သနာ်က့န့ၣ် ကတီၢ်နၤကတုၤဖဲ ပကတဲလၢ ဗိုလ်မှူးအဆင့်သ့ၣ်လီၤနီၤ လၢကပာ်ထီၣ်နၤတုၤလၢသမတပတီၢ်တမုၢ်လၢ်တဂ့ၤ နက့ၤပာ်လီၤဘၣ်နစုကဝဲၤခဲလၢာ်ခဲဆ့န့ၣ် ဒ်လဲၣ်ဒ်လဲၣ်န့ၣ် အဝဲသ့ၣ်န့ၣ် တၢ်ရဲၣ်စံးမၤက့ၤအိၣ်ဝဲပာ်ဒ်န့ၣ် ရဲၣ်ကျဲၤပာ်ဒ်န့ၣ်လီၤ. အဝဲန့ၣ်အီၤဒ်န့ၣ် တၢ်လၢ ပသ့ၣ်ညါပှၤကိးဂၤဒဲးလီၤ. ပှၤသ့ၣ်ညါတၢ်ဂ့ၢ်ဝဲန့ၣ် တမ့ၢ်လၢပတဲကြီတဲကြးမ့ၢ် နကလဲၤထံရူၢ်ကီၢ်သဲးအဘိဖဲလဲၣ်ဘိလၢဖဲလဲၣ် သုးမီၤစိရိၤန့ၣ် အိၣ်ဒၣ်တခါလၢ ထံဂုၤကီၢ်ဂၤ တၢ်ဆီၣ်သနံးအီၤဒီးနဒုးအီၤမ့ၢ်လီၤပှီၢ်မးလီၤ. အဝဲမ့ၢ်တူၢ်ဆူနၤကတူၢ်ဆူနၤကျဲဝဲလီၤ. မ့မ့ၢ်လၢနကလဲၤလၢတၢ်ဒ်ဒ်ဒ် အိၣ်ဒၣ်လၢအကမၤနးဝဲထံဖိကီၢ်ဖိ ဒီးကဟံးဝဲတၢ်ခွဲးတၢ်ယာ်လၢကမၤနးဝဲထံဖိကီၢ်ဖိ ဒီးကဆီၣ်သနံးဝဲထံဖိကီၢ်ဖိ ဒီးကဟးကွံာ်လီၤဘိလၢကမျၢၢ်ကျါ ဒီးအဝဲ သ့ၣ်ညါဝဲလၢပှၤကဒုးအီၤဒ်န့ၣ် ပှၤတဃူတဖိးဘၣ်န့ၣ် သ့ၣ်ညါဝဲအဃိန့ၣ် အဝဲသ့ၣ်ထီဘိန့ၣ် ကဒိၣ်စိဘၣ်သးအကျဲအဂီၢ်န့ၣ် အဝဲသ့ၣ်ဃုဝဲလီၤ. မ့ၢ်နီၤ အဝဲန့ၣ် တၢ်ရဲၣ်တၢ်ကျဲၤန့ၣ် အိၣ်န့ၣ်လီၤ. ပတၢ်လၢမီၤစိရိၤန့ၣ် အဂၤန့ၣ် ပတဲလၢာ်လီၤကလံၤလီၤ. ပကလဲၤကဒီးလၢတၢ်ကစီၣ်ခံခါတခါဝဲဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်ခံခါတခါဒုန့ၣ် အဝဲန့ၣ် လါမး 17 သီ 2023 နံၣ် မဟါကတနံၤကဘၣ်ဝဲဒၣ်ဖဲလါမး 16 သီ 2023 နံၣ်န့ၣ် တၢ်ကစီၣ်တခါဒု ဆိကမိၣ်ဒီပုၢ်ဒီဝဲၢ်ကသ့ၣ်ညါအါလံမ့ၢ်နီၤ ဒီးတနီၤသံကွၢ်ယၤနီၤ ကရံၣ်နံၤတခါလဲၤမၤန့ၢ်ကျိတၢ်ဂ့ၢ်တၢ်ကျိၤမနုၤလဲၣ်ဒီး ဆိကမိၣ်ဒီပုၢ်ဒီဝဲၢ်လၢသ့ၣ်ညါသ့ၣ်တဖၣ်အဂီၢ်ဒီး တၢ်ဂ့ၢ်ကီတအိၣ်လၢၤဘၣ်မ့ၢ်နီၤ အဃိန့ၣ် အဝဲတၢ်ကစီၣ်ဒုန့ၣ် အဝဲန့ၣ်အီၤဒုန့ၣ် ယဟံးလၢသးလူၤခးတၢ်ကွဲးမ့ၢ်နီၤ ကွဲးလီၤဝဲဒ်အံၤမ့ၢ်နီၤ အဝဲဒၣ်ကယၤကီၢ်စဲၣ်မ့ၢ်နီၤ ကရင်နီကီၢ် ကရင်နီအကီၢ်မ့ၢ်နီၤ သံလွင်မြစ်အရှေ့အခြမ်းနီၤ ခီပညီန့ၣ်လၢ အဝဲဃိၣ်လိာ်ကျိကလံၤစိးတကပၤမ့ၢ်နီၤ ယဆိကမိၣ်န့ၣ် ကလံၤစိးတကပၤန့ၣ် သုးမီၤစိရိၤလၢအအိၣ်ဆီလီၤအသးဖဲန့ၣ်တဖုလၢအမ့ၢ်ဝဲဒၣ် အဝဲသုးမီၤစိရိၤအသုးရ့ၣ်လၢအမ့ၢ်ဝဲဒၣ် ခလရ 135 အတၢ်မဲာ်ညါသုးကလၢၤတၢ်လီၢ်န့ၣ် ဒီးဖဲမဟါကတနံၤနီၤ ကဘၣ်ဝဲဒၣ်ဖဲ အဝဲဒၣ် ပသ့ၣ်ညါကဘၣ်ဝဲဒၣ်ဖဲ ယဲၢ်နၣ်ရံၣ် 18 မံးနံးအဆၢကတီၢ်ဖဲန့ၣ် ကရင်နီ commando ထီၣ်မၤန့ၢ်ဝဲဒၣ်သုးမီၤစိရိၤအသုးကလၢၤအံၤလီၤ. ဘၣ်ဃးတၢ်ဂ့ၢ်အံၤန့ၣ် ကရင်နီဒုးယၤခိၣ် အဝဲဒုးယၤရဲၣ်ကျဲၤခိၣ်နၢ်တဖၣ် ပာ်ဖျါအလီၢ်ခၢၣ်သး ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ လၢအမ့ၢ်ဝဲဒၣ် KNMIC မ့ၢ်နီၤ အဝဲ မ့ၢ်ဝဲဒၣ် ကရင်နီ new might အဝဲတၢ်ကစီၣ်ပာ်ဖျါဝဲစ့ၢ်ကီးန့ၣ်လီၤ. တၢ်စးထီၣ်လဲၤခးဝဲဒၣ်သုးမီၤစိရိၤအသုးကလၢၤ တၢ်လီၢ်တဖျၢၣ်အံၤန့ၣ် မ့ၢ်ဝဲဒၣ်ဖဲ လါမး 16 သီ 2023 ဟါလီၤခီ ယဲၢ်နၣ်ရံၣ် 18 မံးနံးအဆၢကတီၢ်ဒီး တၢ်ဒုးကဲထီၣ်ဝဲဒၣ်ခံခီခံကပၤလၢတၢ်ခးလိာ်သးယံာ်ဝဲ 1 နၣ်ရံၣ်ဝံၤအလီၢ်ခံ တုၤအဝဲဒၣ်ဝံၤအလီၢ်ခံ ဒီး ကရင်နီ commando ပှၤသ့ၣ်တဖၣ်လဲၤထီၣ်ရှဲဝဲတၢ်လီၢ်တၢ်ကျဲဖဲန့ၣ်ဒီး အဝဲ ထီၣ်မၤန့ၢ်ဝဲသုးမီၤစိရိၤအပှၤသ့ၣ်တဖၣ်ထံၣ်ဝဲဒၣ်အသံကၠိၣ်န့ၣ် အိၣ်တီၢ်ဝဲဒၣ်သၢဂၤ, ဒီးသုးမီၤစိရိၤအပှၤအဂၤသ့ၣ်တဖၣ်န့ၣ် စံၣ်ဝဲဒၣ်ခဲလၢာ်ခဲဆ့, ဒီးမၤန့ၢ်ဃုာ်ဝဲဒီးတၢ်စုကဝဲၤပီးလီကျိကလုာ်လၢလီၤဆီလိာ်သးအိၣ်ဝဲဃုကလုာ်, ခီပညီန့ၣ် ဃုခိၣ်မ့ၢ်နီၤ, ဃုကလုာ်တခါမံၤတခါမံၤဒ်န့ၣ် ကျိဒိၣ်ကျိထီနီၤ, ကျိသၣ်သ့ၣ်တဖၣ်ဒီးကျိချံပှၤသၣ်ဒီးဘျးအံၤသ့ၣ်တဖၣ်ဒီဒူၣ်ဒီထၢအကလုာ်ကလုာ်န့ၣ် ကရင်နီ commando မၤန့ၢ်ဝဲလီၤ. သုးမီၤစိရိၤလၢအအိၣ်တ့ၢ်တဖၣ်န့ၣ် တၢ်သ့ၣ်ညါလၢဃ့ၢ်ဝဲဒၣ် ဃ့ၢ်ဖျိးဝဲဒၣ်ခဲလၢာ်ခဲဆ့အဂ့ၢ်အကျိၤန့ၣ်လီၤ. အဝဲန့ၣ် တၢ်ကဲထီၣ်သးလၢကရင်နီ မၤကတခါ, ဒီးအဝဲန့ၣ်မ့ၢ်ဝဲဒၣ် ခံခါတခါလၢယတဲပၠးဝဲဒၣ် အဝဲတၢ်တခါန့ၣ်လၢ အဝဲဒၣ်ပှၤလၢကလဲၤထံၣ်လိာ်သးဒီး သုးမီၤစိရိၤသ့ၣ်တဖၣ်မ့ၢ်နီၤ, အဝဲသ့ၣ်ကတီၤသးလံမ့ၢ်နီၤ, အဝဲဒ်ပသ့ၣ်ညါအသိးမ့ၢ်နီၤ လၢအပူၤကွံာ်န့ၣ် လဲၤဝဲဒၣ်တၢ်ဒူၣ်လီၤမ့ၢ်နီၤ ယဆိကမိၣ်ကမ့ၢ်ဝဲဒၣ် အဆီၣ်ကၠီၤန့ၣ် ယဆိကမိၣ် DKBA အကျိုးပြုနီၤ ပှၤကတိၤတၢ်ပၢမ့ၢ်နီၤ လၢအဝဲတပၤဒီးမ့ၢ်အိၣ်ဝဲဒၣ် အဝဲနီၢ်ကပီၤထူဒီးဖုထီၣ်လ့ လဲၤဝဲအါတက့ၢ်ဖဲန့ၣ် ဒီးအဝဲတပၤန့ၣ်မ့ၢ် အဝဲတပၤန့ၣ်အိၣ်စ့ၢ်ကီးလၢပမ့ၢ်တဲ KNU တၢ်ပၢဖီလာ်လီၤ လၢကလုာ်ဒူၣ်အဂၤတဖၣ်တလၢာ်သ့ၣ်မတၤသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် ပှၤညံးမ့ၢ်န့ၢ်လီၤဒုန့ၣ် KNU အကျါနာ်က့ၤသ့ၣ်လၢ ကရၢလၢလီၤဖးတဖၣ်လၢ ကခးနာ်က့ၤကီၢ်သူ ကခးပယီၤသုးသ့ၣ်တဖၣ်မ့ၢ်ဂ့ၤနီၤ ကဘၣ်ထီၣ်ဖှိၣ်လိာ်သးနီၤ မ့ၢ်တထီၣ်ဖှိၣ်လိာ်သးဘၣ်ဒီး အဝဲန့ၣ်ဝ့လ့လ့လီၤလီၤ အဝဲန့ၣ်ဒုးလီၤတံၢ်လံဝဲန့ၣ်. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ, အဝဲန့ၣ်ကျိချံလၢတၢ်ကလဲၤတၢၤလီၤလၢကဆ့ကီၢ်ကယၤကီၢ်တဖၣ်န့ၣ် တၢ်မ့ၢ်တၢ်ကဟဲတၢၤလီၤဖှိၣ်လၢနအိၣ်လီၤတံၢ်လံ. အဝဲန့ၣ်ဒုးနီၤ တၢ်နံၣ် 70 ဘျဲၣ်န့ၣ် တၢ်အိၣ်သးန့ၣ် အတၢ်လီၤဆီတအိၣ်နီတမံၤ အတၢ်ခဲလၢာ်န့ၣ် ပိာ်ထွဲသးလီၤလီၤလီၤမ့ၢ်နီၤ. အဃိန့ၣ် တုၤလၢတၢ်ဒုးတၢ်ယၤယံၤထီၣ်ယံၤထီၣ်အသီယံၤထီၣ်လီၤဒ်န့ၣ် ပှၤလၢဝ့ၢ်ပူၤသ့ၣ်တဖၣ်န့ၣ် ဟဲပၢၢ်ဆၢတၢ်သ့ၣ်တဖၣ်နာ်က့သ့ၣ် တူၢ်ဝဲတူၢ်ဝဲမ့ၢ်တန့ၣ်ဒီး ကတၢၢ်တၢၢ်ကက့ၤဒ်သိးလၢ NLD party လၢအပူၤကွံာ်န့ၣ်မ့ၢ်နီၤ, ABSDF ပှၤတဖၣ်န့ၣ် တၢ်တၢၢ်န့ၣ် ဟဲထီၣ်ဒီဒူၣ်ဒီထၢ လၢ 88 ကၠိဂၤန့ၣ် တုၤလၢခံလီၤက့ၤလီၤ ခဲခဲတသ့တဘၣ်ဒီးမၤဒီးလံ ဒ်န့ၣ်လီၤ. တၢ်ပယီၤန့ၣ် သ့ၣ်ညါဘၣ်ဝဲတၢ်အိၣ်သးန့ၣ်မ့ၢ်နီၤ. အကရဲကကျဲၤဝဲဒ်လီၤ. မ့မ့ၢ်လၢနကဃ့အီၤလၢတၢ်မုာ်တၢ်ခုၣ်လၢကိာ်ပူၤဒီး အိၣ်ဒၣ်လၢ နကဘၣ်ကဒါလီၤန့ၢ်နၤကျဲလၢ မ့ၢ်တဲနၤလၢနဘၣ်လဲၤတမံၤ နဘၣ်လဲၤတမံၤ နမ့ၢ်နလံၤမ့ၢ် နဘၣ်လဲၤလံၤမ့ၢ်နီၤ. အဃိန့ၣ် ကမၤန့ၢ်နၤယါလီၤ. မ့မ့ၢ်လၢကဟ့ၣ်နၤခွဲးယာ်တအိၣ်ဘၣ်. အိၣ်ဒၣ်လၢကျဲလၢ ထံဂုၤကီၢ်ဂၤ ထံကီၢ်အါဘ့ၣ် တၢ်ဆီၣ်သနံးအီၤ ဒီးကဘၣ်ဃဲၣ်လီၤက့ၤဝဲဒၣ် အတၢ်ပၢတၢ်ဆှၢအကျဲသနူဝဲအံၤ မ့ၢ်န့ၢ်ဘၣ်ဒီး မ့တမ့ၢ်နဒုးလီၤပှီၢ်မ့ၢ်န့ၢ်ဘၣ်ဒီး ပှၤသ့ၣ်တဖၣ်အံၤန့ၣ် အကလီၤ အဝဲကလီၤစှၤလီၤ. မ့မ့ၢ်လၢနလဲၤကွၢ်အီၤ လဲၤဃ့အီၤဒ်ဒုး အတမၤစီၤသးဘၣ်မ့ၢ်နီၤ. ပသ့ၣ်ညါဘၣ်လီၤ. သ့ၣ်ညါဝဲဒၣ်လၢနပျံၤအီၤလီၤဝဲန့ၣ်. ဒ်လဲၣ်ဒ်လဲၣ် ဟါလီၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. နၤလၢကိးဂၤဒဲး တၢ်ဘျုး.